ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ နၤလၢအဂ့ၤ ဒီပုၢ်ဝဲၢ်နီၤ, အဝဲယဟဲလၢပၢ်လၢအူဖိခံနီၤ, ပကဟဲဘှီဝဲဒၣ် သရိာ်နီၤ, ဘှီသရိာ်အသီနီၤ, ယဟဲလၢကျဲ ဘၣ်မနုၤလဲၣ်, ပပာ်လၢဟီၣ်ခိၣ်သီသီလီၤနီၤ, တၢ်ကိၢ်ညါ ဒီပုၢ်ဝဲၢ်သ့ၣ် ဂီၤလၢအဂ့ၤကိးဂၤဒဲး, တၢ်လီၢ်တတီၤအံၤမ့ၢ်တၢ်သးခုကစီၣ်အလီၢ်, တၢ်လီၢ်တတီၤအံၤ မ့မ့ၢ်ပှၤခရံာ်ဖိ ပှၤစူၢ်က့ၤနာ်က့ၤကစၢ်ခရံာ်န့ၣ် အိၣ်ဝဲဒၣ်ဟံၣ်ခိၣ် 12 ဖျၢၣ်လီၤ. လၢဟံၣ်န့ၣ် အိၣ် 50 ဘျဲၣ်ဘီ 60 ညါနာ်က့န့ၣ် မ့ၢ်ဝဲပှၤ ဘါဘူၣ်ဒီးဘါသီသီဖိလီၤ. ပဝဲပဟဲအိၣ်လၢပှၤသိၣ်ပှၤကျါလီၤ. အဃိန့ၣ်ဒီး ပလိၣ်ဘၣ် သရၣ်သ့ၣ်ဆီၣ်ထွဲပှၤလၢတၢ်ထုကဖၣ်ဒ်သိးဒီး ပတၢ်လီၢ်တတီၤကကဲထီၣ် ပှၤစူၢ်က့ၤနာ်က့ၤတၢ်အဂီၢ်န့ၣ် ပလိၣ်ဝဲတၢ်ထုကဖၣ်လၢကစၢ် လၢပသရၣ်သ့ၣ်အအိၣ်လီၤ. အဃိန့ၣ် ပဟဲသီသီလီၤ. နာ်က့ဒီး ပနၢ်ဟူဘၣ်တၢ်မျိုးမျိုးလီၤ. နာ်က့ပအးလီၤသးလၢကစၢ်ယွၤစုပူၤလီၤ. အဃိန့ၣ် လိၣ်လၢသရၣ်သ့ၣ်ဆီၣ်ထွဲပှၤ, ပမုၢ်လၢ်လၢသရၣ်သ့ၣ်ဆီၣ်ထွဲပှၤန့ၣ်လီၤ. ဒီးအဒိၣ်အါန့ၣ် စံးဘျုးဘၣ်က့ၤသရၣ်သ့ၣ်, အဃိန့ၣ်ဒီး မ့ၢ်ဆီၣ်ထွဲပှၤပသးခု, တၢ်သးခုအဒိၣ်ကတၢၢ်မ့ၢ်ကစၢ်ယွၤ ဒီးကစၢ်ခရံာ်လီၤ. စှၤဘီ တၢ်ဘျုး ဝဲပသရၣ်နီၤ, ပသရၣ်လၢပလီၢ်ကဖီ ကဲသရၣ်တဲကဲး စံးဘျုးကစၢ်ယွၤလီၤမး, လၢပန့ၢ်မၤဘၣ် ကစၢ်တၢ်ဖံးတၢ်မၤနီၤ, ပမၤသကိးဘၣ်တၢ်, အဃိဒီး အခဲအံၤန့ၣ် ပအိၣ်ဒီးတၢ်တိာ် တၢ်မုၢ်လၢ်လၢအဝဲန့ၣ် ပကဘှီထီၣ် တၢ်လုၢ်ဟံၣ်နီၤ, အဝဲ ပဟဲမၤလီၤလံ, ပဟဲပာ်လီၤလံအလီၢ်အကျဲသ့ၣ်တဖၣ်လံ, နာ်သက့ဒီး ပလိၣ်ဘၣ်တၢ်ထုကဖၣ်နီၤ, လိၣ်ဘၣ်တၢ်ထုကဖၣ်လၢပဒီပုၢ်ဝဲၢ် ပသရၣ်သမါသ့ၣ်တဖၣ် လၢအိၣ်လၢတၢ်လီၢ်တၢ်ကျဲလၢအယံၤ, တၢ်ကံၢ်မ့ၢ်တတုၤဘၣ်ဆၣ်သနာ်က့ နသုနီၤ ဝဲလၢတၢ်ထုကဖၣ်နီၤ, တၢ်ဘျုးနီၤ. အဝဲသရၣ်ဖိလၢ လၢကၠိလၢ ကၠီတဲာ်ကညီနီၤ, အဝဲဖျိဒီး ဖျိဒၣ်နံၤဘၣ်, ခံလါဘၣ်နီၤ, ခံလါဘၣ်ဝဲဖျိဒီးလံ, ခွံသီလီၤ, 28 သီ, 28 သီဒီး နကလဲၤ, တဲပျးသ့သၢ, နကဟံးမူဒါဖဲလဲၣ်ဖဲလဲၣ်ဖဲလဲၣ် တဲပျးသ့, မူဒါရ့အိၣ်ဒီး, မူဒါရ့အိၣ်ဒီး, ဒီဒူၣ်န့ၣ်မ့ၢ်, အပျီဖဲလဲၣ်ဖဲလဲၣ်ဖဲလဲၣ် တဲပျး, ဘၣ်တဲလီၤဒ်ရ့သ့ဒံးဘၣ်မး, တဲဒ်သ့ဒံးဘၣ်နီၤ, ဘၣ်မနုၤလဲၣ်န့ၣ် ကစၢ်ယွၤန့ၣ် ကဒဲးကဒီးဒီးကျဲအိၣ်အပူၤ အဝဲဟီဘၣ်ပာ်ဝဲကဟီၣ်ခိၣ်ဒီးနီၤ, တဲဝံၤဒီးတၢ်သးတၢ်ကျဲၤဟဲလီၤမး, တၢ်ဒိဂီၤ ထံနၢ်တဘၣ်မၤဘၣ်ကဒီးဖီဒီး, ကဲလၢဖီဒီးဒိတၢ်ဂီၤဒီးတဂုၢ်ဒ်သိး လၢကဲတၢ်ခူၣ် တၢ်တမၤဘၣ်လဲၤဖုၣ်ဖုၣ်ဘၣ်, ဝဲဒၣ်ဝဲ ပမၤကျဲ ပတၢ်ဘူၣ်တၢ်ဘါလီၢ်လၢသီ ဒီး ပမၤ ကစၢ်ယွၤကွၢ်ထွဲပှၤတက့ၢ်. ဒ်အံၤလီၤ, တၢ်ဘျုး ယွၤဆိၣ်ဂ့ၤ. တဲလၢညါ ခိၣ်ခါဘၢၣ်ပူၤညါဖးယိာ်, ဖးယိာ်, တတုၤယီၢ်ဒ့, ခိၣ်တတုၤယီၢ်ဒ့လီၤ, တတုၤယီၢ်ဒ့ညါ, အဝဲခိၣ်န့ၢ်ဒံး အဝဲခိၣ်န့ၢ်လၢၤဘၣ်, ဒီးကဲလၢပ့ၤတၢ်ဆါခါ, ကဖိအထဲညါ, လၢဒံသၣ်, ဒံချံယါ, သံကွၢ်ခိၣ်, တၢ်ဆါမးလီ ၤ, ယိၤကီၢ်လၢသံလၢ, ဖးလံခီလံဟဲကဲကလီခီလီၤ, အဝဲဒၣ်နီၤ အိၣ်ဒီးတၢ်ဆါ, တဲပၠးတဘၣ်ယဘၣ်မး, အိၣ်လၢသံလၢ, အဒံၣ်န့ၣ်လီၤတန့ၢ်ဘၣ်ဒီး ကဖိဒီးဖဲဆံၣ်ဒုခိၣ်န့ၣ်ဒီးဖးဒိၣ်န့ၣ်ဘၣ်, ကဖိထဲမးဒီး ဘၣ်ဖှဲးတခီလံနီၤ, ဒီပုၢ်ဝဲၢ်, အဝဲမၤတၢ်တကဲဘၣ်, နကဲဝဲနကဲ အဝဲသးဆူၣ်န့ၣ် အဝဲ ဟဲဘှီ ဟဲတဲန့ၣ်စ့ၢ်ပှၤပီၤပီၤတူတူၢ်, အဝဲအိၣ်တဆူၣ်ဘၣ်ဝဲ, လၢညါ, လၢညါ, ပှၤသုးဖိလီၢ်လံၤနီၤ, လၢပံဆဲးကၠိန့ၣ်ဒီး, လၢခးသရၣ်ပံဆဲးလၢညါမး, လၢအမိၢ်ဒီး ခးသရၣ်ပံဆဲးလၢမိၢ်ဒီး ကမိၢ်နၤကိန့ၣ်, မိၢ်ဒီး, ပံဆဲးန့ၣ် ဟဲကပျီဝဲမိၢ်ဒီးလီၤမး, ပျီလၢမိၢ်ဒီး လၢယပၢ်တခးဝဲယဃုလါညါတဝဲလၢ, နၤ, ပှၤ 6 လါဒီး ပအိၣ်လၢတၢ်ပူၤန့ၣ်ဒိၣ်ဘၣ်, ဘၣ်အိၣ်တၢ်ပူၤလီၤ, ခးလိာ်သးဒီးပံၤဆ့န့ၣ်ဘၣ်, နပၢ်, ဒီးယၤဖုဃီလီၤ ပခးပံၤဆ့, ပံၤဆ့န့ၣ်ဟဲက့ၤ ပျီက့ၤဖဲမူဒီးန့ၣ် ပှၤဟဲက့ၤဆၢမဒံက့ၤဖဲမူဒီးန့ၣ် อันนี้ขอตังค์ที่อะไรนะ เมียเขานะ မၤသပှၢ်ဒီးလၢတၢ်ကိၢ်ကျါ เฮ้ย แพตตี้ก็เอาอยู่ละคนเดียวเนี่ย เออ ดูดิ နထံၣ်ဘၣ် ထံၣ်ဘၣ်ထံၣ်ဝါဒီးနီၢ်ဟီၣ်ဘၣ်, ပှၤခါဒံးဝါတၢ်ချံန့ၣ်, ထွံၣ်အကွဲးမးဒီးန့ၣ်, ထွံၣ်အကျဲကၢၢ်လၢ ထွံၣ်ကွဲးန့ၣ် ထွံၣ်ကွဲး, နအိၣ်လီၤခံက့ၢ်လၢခံဘၣ်န့ၣ် မ့ၢ်တီကိၣ်, ဒီပုၢ်ဝဲၢ်, တကွံ, တကွံ, တကွံတီၤလီၤပှၤကညီမး, အသးတဖိဖးဒိၣ်ညါ, ကဲပှၤကညီတကွံတီၤလီၤမး ကိးလၢကွံတီၤလီၤပှၤကညီ, အထဲအိၣ်ဒီဒူၣ်န့ၣ်, အပှၤကညီသဝီန့ၣ် သဝီလၢပလီၢ်ဖိခံ ကွံ, တကွံတီၤလီၤပှၤကညီလၢလၢ, တၢ်ယိၤလီၤန့ၣ် ဟဲက့ၤဟးလိာ်ကွဲလၢယသဝီနီၤ တမံၤတကိးဒီး, သုမ့ၢ်ဟးလၢသဝီမးမး, လၢထံခံ ပဘီသူဘိကၢ်လၢပှၤဖါတံၢ်ပာ်တဆူၣ်ကၢၢ်လၢ, ပတဲကဘီသူဘိလီၤသီ, လၢတၢ်ဖိလၢ ပလီၢ်နွံနၤ ပလီၢ်ဖိလီၤ, မုၣ်ကနီၤဖိပှဲၤ, အစိကတၢၢ်, အသဲက နဒိယဲန့ၣ်သ့ၣ်တဘိ နကဲလီၤဃုသကိး, ပကလဲၤလၢ ပပာ်ညီတမ့ၢ်အိၣ်ဒၣ်အစိၤမဒ်လဲၣ်ဘၣ်, ပခါလဲအသိၣ်သ့ဘၣ်, အသိၣ်န့ၣ်ဘၣ်လၢအမ့ၢ်ဝဲခါကဲထီၣ်အိၣ်ဝဲန့ၣ် ပခါလဲအမိၢ်ပှၢ်အသိၣ်ဟီပကန့ၢ်ဝဲန့ၣ် အဝဲန့ၣ်ဘၣ်ကနၣ်လီၤသုးက့ခီပနၤ လၢကဘၣ်, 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 ပှၤဘၣ်ခီကိးညီဒ် တလံဘၣ်ဘၣ်ခိၣ်ဒီးကပှၢ်, မုၣ်ကနီၤဖိပျီ မုၣ်ကနီၤဖိမၤတၢ်မၤနမညီကွၢ် video ဂ့ၤကုၢ်, ဘၣ်ဒၢးလီၤ, ဘၣ်ပာ်ဆူၣ်ဆူၣ်သၢ ကနဒ်တဂၤ ဘၣ်ခိၣ်ဘၣ်နၢၤပျီပျီ တၢ်နဒ်တၢ် နလဲၤပျီဝဲလၢပှၤလီၢ်ဒီး ပှၤပာ်ကလဲၤမူ ပီလီၤအံၤန့ၣ်ဒီး ပီလီၤဟီၣ်ခိၣ် ပပှၢ်ကဝဲပဒါ ပက ပဆူမဲာ်ညါတၢ်ညီ တၢ်ပှ့ၤညီဘၣ်ပှ့ၤလူလၢ် တမ့ၢ်ဘၣ် လူလၢ်ယဲၢ်မၤထိၣ်ညီဖဲလီၤလီၤ. အဝဲအခီၣ် အခီၣ်ခါအဂီၢ်မး မ့ၢ်ထီၣ်န့ၣ် လၢလူထဲကီၢ်အဂီၢ် ပမ့ၢ်ပအိၣ်ခိး ဝၤလၢခိၣ်ကလၢန့ၣ်, ဝၤလၢခိၣ်, ဝၤလၢဆူန့ၣ်, နကီးနီတက့ၢ်န့ၣ် မၤတၢ်မၤလၢတၢ်သူၣ်အိၣ်သးအိၣ်လၢယပှၤန့ၣ်, ထၢတက့ၢ်, ကဲလၢပညီကလၢန့ၣ် မ့ၢ်တမၤ, မၤတၢ်န့ၣ်, မၤလီၤ. ဆ့ၣ်နီၤဘၣ်ဖုဒါ, ဆ့ၣ်နီၤဘၣ်ဟဲဆ့ၣ်ထံၣ်တခီက့ၤ ကဲ, နဲနမံၤယဲလၢ, အဝဲဂၤမး, A1, B1, အဒိၣ်ဖဲလဲၣ်ဂၤလဲၣ်, အကၠီဖဲလဲၣ်ဂၤလဲၣ်, အကၠီတၢ်ဂၤဝံၤ, နဲအကိကိ, အိၣ်ပှဲၤနံၣ်လဲၣ်, သးအိၣ်ပှဲၤနံၣ်, อายุเท่าไหร่ละ သ့ၣ်ညါတဘၣ်, อายุ 400, အိၣ် နမၤဘီ, ကၠီနိအါဂၤနၤန့ၣ်, နီၢ်အံၤ ဒ်ဖိခံဂၤ အဝဲ တဃဲၤနီၤ တဃဲၤဒ် အဝဲအမံၤ, လၢအဂၤအဝဲ လၢဂၤဖုနၤ အဝဲအမံၤ, A1 တဂၤဒီး B1 တဂၤနီၤ အဝဲန့ၣ်, နဟဲပၢၤမတၤလဲၣ်, နဟဲအိၣ်ခိးမတၤလဲၣ်, ဟါ, A1, နဟဲအိၣ်ခိးမတၤလဲၣ်, ကိးညါန့ၣ် ကိးလၢ A1 A2 ဝဲဟီဒၣ်န့ၣ်, ဘၣ်လၢ A1 ဒီး B1 ဃီဒီး, နီၢ်, နဲနမံၤ A1 နီၤ, နဲနမံၤ A1, မံၤလဲၣ် B1, အိ B1 ဘၣ် ဘၣ်မၤတသ့ၣ်လၢ တထီၣ်ပီလၢထၢ ပှၤဝဲပီတူၢ်ကံၢ်လၢအံၤ, ပီတူၢ်ကံၢ်လၢ ကဲလၢာ်လံ, တၢ်သံဖးလၢခဲ အီၣ်ပၠးယမိၢ်ပထံၣ်, OK. ပှၤဘၣ်ခီကိးညီဒ် ဒ်ဘၣ်ခိၣ်ဒ်ကပှၢ်, မုၣ်ကနီၤဖိပျီ မုၣ်ကနီၤဖိမၤတၢ်မၤ နမညီကွၢ် video ဂ့ၤကုၢ်, ဘၣ်ဒၢးဒီး ဘၣ်ပာ်ဆူၣ်ဆူၣ်သၢ. သ့ၣ်ညိရှူနၤ, ဘၣ်ဒီးတသ့ၣ်န့ၣ်ရှူထးဒီး, တထီအ့ၣ်ဘၣ်မး, နာ်က့, အိၣ်တမီၢ်န့ၣ်မး, ပကထူဒီးသ့ၣ်နီၤ. ဒီးသ့ၣ်လၢ, သ့ၣ်ဆိလၢကၠီဒိၣ်တဲဘျီ, န့ၣ်ကရၢ နလဲၤကွၢ်ဘျီတြီ, အဝဲဒၣ်တဲဝဲတဘိတထူဧါ, မ့မ့ၢ်တကထူညါဆၢဒီး ကၠီဒိၣ်တဲညီ, ကၠီဒိၣ်တတဲဒီးညီမ့ၢ်က့ၤဒီး, နကိးန့ၣ်သ့ၣ်တဘိန့ၣ် နဖုဝဲတကဖိန့ၣ် နမ့ၢ်ဘီလီၤဖျဲၣ်က့ၤန့ၣ်ကလၢ, ဘိလဲၤဆံဘျဲၣ်န့ၣ်, မ့ၢ်ဘၣ်ဖိအံၤန့ၣ် ဖးနဆိကမိၣ်ကမၤတဘိတပီၢ်ယဲၢ်ပီၢ်လံဒီး မ့ၢ်လၢယဖျိကၠိခါန့ၣ် သ့ၣ်လဲၤကဟံၣ်ယၤဒီး แต่งตัวเท่นะ เออ เท่เหรอ แต่งตัวมาทำงาน ยันหัวจะถึงรองเท้าอะ เศรษฐกิจก็น่าจะมี เอาน้ำมาทำงาน ဖါတံၢ်လံ, ဖါတံၢ်လၢညါ, လၢညါသးလီၤ, ပှၤသးဖိလီၢ်လံၤလီၤ, နမၤသးလၢ, ဟဲမၤသးလၢပှ့ၤနံၣ်လီၤ, လၢနံၣ်မတၤလီၤ, နမၤနီၣ်ဘၣ်ဒီး, မၤနီၣ်ဘၣ်ဘၣ် နကွၢ်လၢပှၤထီၣ်ခးပ့ၤဆဲး ပမၤထံကီၢ်နပၢ်မး, အိ လၢပ့ၤဆဲးကၠိလံ, လၢပ့ၤဆဲးကၠိဒီး, ဖးယံာ်လံ, ယပၢ်ဒီးဖးယံာ်လၢပ့ၤဆဲးကၠိ, ဖါတံၢ်ကလၢ လၢပံၤဆဲးကၠိလံနီၤ, ဘီၣ်ဘၣ်ဒၣ်ဘၣ်ခဲအံၤ, ခဲအံၤဒီး အဝဲတၢ်ပှၢ်လံနီၤ ခဆူၣ်ခါဆူၣ်ကွၢ်ဒီးဘၣ်အိၣ်ဘှံးလီၤနီၤ, အခဲအံၤပှၤပာ်က့ၤ ဖဲဟီၣ်ကဝီၤနီၤ ကဲလၢသ့ၣ်ထီၣ်, ကဲ ပှၤလၢအူဖိလီၤ, ပှၤလၢအူဖိလီၤသ့ၣ်ထီၣ်နီၤ, တၢ်ဖိအသူၣ်ကဒီးသီသီလီၤ, တၢ်ဖိဖိဒီးအါတယုၢ်တဂၤ, ပှၤလၢအိၣ်ဒီးစးဒံစးဂၤဒ်လီၤ, နီၢ်ဖိကသူၣ်ဒီးသရိာ်ဖိတဖျၢၣ်အံၤ, တၢ်လၢဘူးလၢစ့ဒ်ဒီး, တၢ်လၢဘူးလၢစ့ဒ်နီၤ ဒီဒိၣ်လီၤနီၤ, နာ်က့ ပဃ့ဘၣ် တမုၢ်သကိး မၤဖါတံၢ်ပုၢ်ဝဲၢ် အတၢ်တိစၢၤမၤစၢၤက့ ပစ့တက့ၢ်နီၤ ပစ့မၤဘူၣ်မ့ၢ်ဂ့ၤ, ဘၣ်မနုၤလဲၣ်, ပထံၣ်ဒီးသ့ၣ်ညါလီၤ, တၢ်ဖိဖိစးဒံစးဂၤဒ်လီၤနီၤ, ပကသူၣ်ဒီးလၢ ဂံၢ်ယၤဘါဒီး တန့ၢ်ဘၣ်နီၤ ဘၣ်မနုၤလဲၣ်, တၢ်လီၢ်အံၤဒ်ပသ့ၣ်ညါအသိးလီၤ ပဘၣ်မၤလၢဂီၤ, မၤလၢဂီၤလၢဟါလီၤနီၤ, တနံၤမးမၤလၢ သးဘှီးသးလံအီၤ, ပှၤဟီၣ်ခိၣ်သၢဘီသးဘှီးသးမ့ၢ်ဝဲလၢနီၤ, ခူၣ်ဒီးယဲယဲဃီကိးညါတံၢ် ပှၤလၢ ဆူၣ်ဘီနၤ, ကုတဘျီဟါ, ဘၣ်လၢဟါ, မၤမလၢ ဒီးမၤမူဒါတဝံၤဒံးဘၣ် မၤသံဒံးဘၣ်, တၢ်ဝဲ หนูบอกแล้ว ทำไมอ่ะ เอาละกลับไปนอน ပှၤလၢ YouTube ပူၤ တၢ်ကထီၣ် တၢ်ဖံးတၢ်မၤသီသီန့ၣ်, အဃိန့ၣ်ဒီး ပှၤလၢတၢ်အိၣ်ဆီၣ်ထွဲပှၤ ဆီၣ်ထွဲပှၤသ့လၢကစၢ်ယွၤတၢ်မၤသကိးတၢ်အပူၤန့ၣ် น่าจะมีต้นไม้หนึ่งต้นเอาไว้ตรงนี้หนึ่งต้น แล้วก็นั่นแหละต้นไม้ ไม้บังพวกเราไง ဘၣ်ပှၤလၢမုၣ်ကနီၤဖိအီၣ်သနၢ်လၢလဲၣ်, ကွၢ်လၢကဲသနၢ်, နတအီၣ်ဒီးသဘျုၣ်အသ့သၣ်န့ၣ်ကဲ, လၢဂၤဃ့ဆူလဲၣ်. ပှၤကီၢ်ကီၢ်ဂၤတၢ်ယၤအိၣ်ဃီ ဒွဲနထူၣ်ကဲ, နတဒွဲနထူၣ်ကဲဒီး, ဒီးပှၤကညီတၢ်ဆဲးတၢ်လၤလီၤ နလိၣ်မ့ၢ်ဆါဘၣ်. မ့ၢ်နအရ့ဒိၣ်, အရ့ဒိၣ်လၢကအီၣ်. ဘီဖှံန့ၣ် တမၤဟးဘၣ်က့ၤဆၢ ဟ့ၣ်အီၤမ့ၢ်တ့ၢ်, ဟ့ၣ်အီၤမ့ၢ်တ့ၢ်, ဘၣ်က့ၤကၠီဒီထူၣ်တၢ်မး, က့ၤကၠီဒီးအလၣ်, မုၢ်တလဲၤန့ၣ်အီၣ်ဝဲဒၣ်ဖိဒၣ်ဖးခဲလၢာ်လီၤ, မုၢ်တလဲၤန့ၣ်အီၣ်ဝဲလၢ, အိၣ်ဝဲကျိာ်န့ၣ်လီၤ အံၤတဘျီအီၣ်ဝဲလၢ, အီၣ်ဘၣ်, ယဲလၢညါပုၢ်မုၢ်တလဲၤအီၣ်ကီးလံအီၣ်ဒၣ်ဖးန့ၣ်လၢကၠီ, ဝဲကျိာ်ဝဲကျိာ် ဆံ ယကွၢ်ဃီၤလၢမုၢ်ထံကလၤဝံၤ, မ့ၢ်ဒီးညၣ်ဒီးညၣ်ကၢ်န့ၣ် လဲၤတဲာ်ထီၣ်မုၢ်တဲာ်ထီၣ်မုၢ်ထံ, ကတဲာ်ကတီၤဒၣ်, ကတဲာ်ကတီၤန့ၣ်ဝဲဒၣ်အီၣ်မး, ဒီးကီၢ်ခါယူၤဝဲဒၣ်, ညၣ်ကၢ် ညၣ်ကၢ် ညၣ်လၢထံကျိပူၤနီၤ. ထီၣ်တၢ်ဘှီသးဘီ, တၢ်ဘှီသးဘီ, ဝါဖျိလီၤ, တၢ်ဘှီသးဘီ, ပတတြၢ်သ့ၣ်ဧၢ, တၢ်ဘှီသးဘီ, ပမိၢ်ထူၣ်ဟဲတတုၤဒီး, ဒ်သိးပကထဲးဒီးမိၢ်ထူၣ်ဒီးသ့ၣ်ပှၢ်တဟ့ၣ်ပှၤ, သ့ၣ်ပှၢ်တဟ့ၣ်ပှၤ, ကွၢ်, ဝါကူဝါကျါတပှၢ်မုာ်ဘၣ်န့ၣ်, ဝဲ န့ၢ်ဆၢတၢ်ပာ်တ့ၢ်အိၣ်ဒံးဒီဒူၣ်လီၤ, ညၣ်ကၢ် ညၣ်ကၢ်.